Hello hello, အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤလၢမ့ၢ်ဝဲဒၣ်လါ February 21 သီ 2023 ဒီးတနံၤညါအံၤတၢ်ကစီၣ်ဒ်ယပာ်လီၤဝဲဒၣ်တၢ်ဂီၤတၢ်မဲာ်ညါဖီခိၣ်အသိးန့ၣ် ကထံၣ် ပကဟဲတဲဒီး update လိာ်သးန့ၣ်လီၤ. ဒီးတၢ်ကစီၣ်သန့လၢယကွၢ်နၤသ့ၣ်တဖၣ်န့ၣ် ဒ်ညီနုၢ်အသိး ယပာ်လီၤဝဲဒၣ်ဖဲ YouTube တၢ်ဂီၤမူ description ဖီလာ်န့ၣ်လီၤ. မ့ၢ်အဲၣ်ဒိးကွၢ်လဲၤကွၢ်ဝဲဒၣ်သ့န့ၣ်လီၤ. အဝဲဒၣ် ပကဟဲဖးဝဲဒၣ် comment လီၢ်ခံကတၢၢ်နီၤ, ပှၤယမ့ၢ်တဲထီၣ်တၢ်န့ၣ် တၢ်ကူးသးထီၣ်ယၤ, ကွၢ်ဝဲဒၣ်ဖဲစဲးဖိ တၢ်ဂ့ၢ်တၢ်ပိာ်ထွဲဘၣ်ဃးဒီး 1,000 artillery systems, more than 2 million rounds of artillery ammunition. We've committed nearly seven တၢ်တခါအံၤန့ၣ် အကဲဝဲဒၣ်ဖဲမဟါက Joe Biden လဲၤလီၤဟးဝဲဒၣ်ဆူ Ukraine အဝ့ၢ်ခိၣ် Kyiv န့ၣ်မ့ၢ်နီၤ, အလဲၤဖဲန့ၣ်န့ၣ် တံာ်တာ်ဝဲဒၣ် 6 နၣ်ရံၣ်ဟးဝ့ၢ်ဟးဝီၤ, ဘၣ်ဆၣ်သနာ်က့ အတဲဒၣ်ဒီး Zelenskyy န့ၣ် အိၣ်ဝဲဒၣ် အမံးနံး 30 လီၤနီၤ, ဘၣ်ဒီးဝဲလဲၤကၠီညါ ခီပညီလဲၤတဲလီၤဝဲဒၣ်တၢ်လၢကမၤစၢၤဝဲဒၣ် Ukraine သ့ၣ်တဖၣ်န့ၣ်မ့ၢ်နီၤ, တၢ်စုတၢ်ကဝဲၤကါသ့ၣ်မနုၤသ့ၣ်တဘျုးမံၤညါဖဲန့ၣ်န့ၣ်နီၤ, တဘျုးခါညါနီၤ, သုကနၣ်ပှၤလၢကနၣ်ကီၤလၤဝါတရၢန့ၣ် ကါထဲခိၣ်တကယၤ 1,000 artillery systems, more than 2 million rounds of artillery ammunition, more than 50 advanced launch rocket systems, anti-ship and air defense systems, all to defend Ukraine. And that doesn't count the other half a billion dollars we're going to be announcing with you today and tomorrow. That's going to be coming your way. Сьогодні також ми далекобійної зброї та зброї, яка ще може постачатись в Україну і до чого її не було. І це дуже важливо. Пане президенте, я знаю, що очікується потужний пакет оборонної підтримки для України. І саме зараз такий вагомий пакет є однозначним сигналом, що у російських спроб реваншу не буде. Okay နီၤ, ခီပညီ မဟါကအု ဒ်သိးယတဲန့ၣ်နီၤ, အဝဲန့ၣ်ဖဲန့ၣ် Joe Biden တဲလီၤဝဲဒၣ်နီၤ, အဝဲတၢ်စုတၢ်ကဝဲၤတဘျုးမံၤညါ တဘျုးမံၤညါနီၤ, ကျိချံအဖျၢၣ်လၢအကလီၢ် ကါခး သုးကါနီၤ, သုးကါန့ၣ် အခိၣ် 1000, ဘီဒုကါထဲန့ၣ် အခိၣ် 50 နီၤ, ဘီဒုမတၤလီၤမကၢဒီးကျိဖးဒိၣ် air defense နီၤ, ခဲလၢာ်ခဲဆ့အကိးထီၣ်ဝဲဒၣ်န့ၣ်နီၤ, အန့ၣ်တပၣ်ဃုာ်ဝဲဒၣ်ဒီးက့ dollar အကကွဲၢ် 500 ဖဲယတဲမဟါခါန့ၣ်ဘၣ်နီၤ, ခီပညီအလီၤဆီဆီန့ၣ်လီၤနီၤ, ခီပညီတဲလီၤဝဲဒၣ်ဖဲန့ၣ်န့ၣ်နီၤ, ကဲထီၣ်တၢ်ဂံၢ်တၢ်ဘါဝဲဒၣ်လၢ Ukraine အဂီၢ်ဖးဒိၣ်ညါနီၤ, နဆိကမိၣ်ဝဲစးထီၣ်လၢတၢ်ဒုးကဲထီၣ်မ့ၢ် စးထီၣ်လၢ Joe Biden ထီၣ်ဝဲဒၣ်ကီၢ်ခိၣ်န့ၣ် အမ့ၢ်တၢ်ဆၢကတီၢ်တဘျီလၢအလဲၤလီၤဝဲဒၣ်ဆူ Ukraine ကီၢ်ခိၣ်, ဒီးအဝဲလဲၤတၢ်ဆၢကတီၢ်တမ့ၢ်ဝဲဒၣ်လၢတၢ်ဒုးတၢ်ယၤဆၢကတီၢ်နီၤ, တမ့ၢ်တၢ်လီၢ်လၢအမုာ်အခုၣ်အစံးအဆၢကတီၢ်ဘၣ်နီၤ, အဝဲဒၣ်တဲဝဲဒၣ်ဒ်အံၤ တၢ်လၢအမဲရကၤခိၣ်ဒိၣ်နၢ်ထီသ့ၣ်တဖၣ်န့ၣ် အပူၤကွံာ်န့ၣ် အဟးလၢကီၢ်ဂၤသ့ၣ်တဖၣ်န့ၣ် အိၣ်ဒၣ်ဟီ တၢ်ဒုးဆၢကတီၢ် ဘၣ်ဆၣ်န့ၣ်လၢအပူၤကွံာ်နီၤ, အဝဲဒၣ် Obama အစိၤန့ၣ် အဝဲဖဲလၢ တၢ်ဒုးလၢ Iraq မ့ၢ်နီၤ, အဝဲလဲၤနာ်က့န့ၣ် ဖဲန့ၣ်ဆၢကတီၢ် ပသ့ၣ်ညါတၢ်လၢ Iraq န့ၣ် အဝဲဒၣ် Iran တမ့ၢ် Iraq ဘၣ် Iran တၢ်ဒုးဖဲဖဲန့ၣ်ခါန့ၣ် အကဲဝဲဒၣ်တၢ်လၢ Iran ကီၢ်လၢညါန့ၣ် အဝဲအမဲရကၤသုးလဲၤဆီလီၤသးအိၣ်မ့ၢ်နီၤ, အဃိန့ၣ် ပှၤကးအိၣ်ဒံး, နာ်က့န့ၣ် Joe Biden အလဲၤတၢ်တဘျီညါအံၤဆူ Ukraine န့ၣ် တမ့ၢ်လၢအဝဲဒၣ် Ukraine သုးအိၣ်ပာ်နီတဒူၣ်ဘၣ်, sorry, အမဲရကၤသုးအိၣ်ပာ်နီတဂၤနီတဒူၣ်ဘၣ်မ့ၢ်နီၤ, အဃိန့ၣ် အဝဲလဲၤနာ်က့န့ၣ် အနီၢ်ကီၢ်န့ၣ် အလဲၤတတဲဝဲဘၣ်န့ၣ် ဒ်သိးပတဲ တတဲလီၤတၢ်ကစီၣ်ပှၤအိၣ်လၢလဲၤဖျိးထီၣ်ကန့ၣ်လီၤ, ဘၣ်ဆၣ်သနာ်က့တၢ်ကးအမူနီၤ, မ့ၣ်အူဖးဆါန့ၣ် ကိးထီၣ်ဝဲဒၣ်လၢ siren ကိးထီၣ်ဝဲဒၣ်လၢမူကပိာ်လိၤ, ဘၣ်ဆၣ်သနာ်က့တဲဝဲဒၣ်တချုးလၢအဝဲ အကလဲၤလီၤဝဲဒၣ်န့ၣ်နီၤ အဝဲဒၣ် Poland နီၤ တဲကျၢၤစ့ၢ်ကီးဝဲဒၣ် Russia န့ၣ် လၢခီပညီ Biden န့ၣ် ကလဲၤလီၤဝဲဒၣ်ဆူ အဝဲဒၣ် Kyiv မ့ၢ်နီၤ လၢ Ukraine အဝ့ၢ်ခိၣ်, ဒီးတဲပလီၢ်ဆိဝဲဒၣ် ဒ်သိးလၢအသုတခးလီၤကီတၢ်တဂ့ၤမ့ၢ်နီၤ, အမ့ၢ်သ့ၣ်ညါဆိဝဲ, ဘၣ်မနုၤအဃိလဲၣ် အမ့ၢ်ခးလီၤတၢ်ဒီး မ့ၢ်ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးဆူအမဲရကၤကီၢ်ခိၣ်ဒီး အဝဲကကဲထီၣ်ဝဲဒၣ် ပြဿနာ ဖးဒိၣ်လီၤနီၤ, အဃိသတးန့ၣ်ဒီး တဲဆိဝဲလၢတၢ်ဆၢကတီၢ်ဖဲန့ၣ်ဒီး အဝဲ ဒ်သိးပတဲန့ၣ် siren ဒုးကိးမ့ၢ်န့ၣ် မ့ၣ်အူကိးဘၣ်ဆၣ်သနာ်က့ ကျိဖးဒိၣ်ဒုးတလီၤကီနီတဖျၢၣ်ဖဲလၢ Joe Biden လဲၤတၢ်ဆၢကတီၢ်န့ၣ်, ဒီးဒ်သိးတဲန့ၣ် အဝဲတ့ၢ်လဲၤထံၣ်လိာ်သးဒီးတဲသကိးတၢ်ဖဲန့ၣ် တံာ်တာ်ဝဲဒၣ်အမံးနံး အမံးနံး 30 နီၤ ဟးဝ့ၢ်ဟးဝီၤမနုၤမတၤဒီးတံာ်တာ်ဝဲဒၣ် 6 နၣ်ရံၣ် တဲသကိးတၢ်ဒီးဖဲလၢအဝဲကၠီၤတဲလီၤဝဲဒၣ်တၢ်ဟ့ၣ်မၤစၢၤဆူ Ukraine ဝံၤန့ၣ် Ukraine ကီၢ်ခိၣ်က့ၤတဲကဒါက့ၤအီၤ စံးဘျုးစံးဖှိၣ်မ့ၢ်နီၤ, စံးဘျုးစံးဖှိၣ်အီၤ, ဒီးတၢ်မၤစၢၤသ့ၣ်တဖၣ်န့ၣ် အကျါန့ၣ် ဒ်သိးပတဲန့ၣ် ပတနၢ်ဟူဘၣ်လၢကပာ်ဝဲဒၣ်ဒီးကဘီယူၤဘၣ်မ့ၢ်နီၤ, ဒ်သိးပတဲန့ၣ် ခဲကဲန့ၣ် ကဘီယူၤန့ၣ် လီၤဂာ်တလိၣ်ဒံးဘၣ်နီၤ, ကနၣ်ထံဝဲဒၣ်ဒံး, ဒီးအဃိသတးန့ၣ်ဒီးအဝဲ တဲဝဲဒၣ်လၢ အဃိန့ၣ် စံးဘျုးစံးဖှိၣ်ဝဲဒၣ်တၢ်ဘျုးလီၤ, ဘၣ်ဆၣ်သနာ်က့န့ၣ် တဲဝဲဒၣ်လီၢ်ကီဝဲဒၣ်လၢတၢ်စုတၢ်ကဝဲၤသ့ၣ်တဖၣ်န့ၣ် ကတုၤဃီၤလၢအဆိအချ့လီၤနီၤ. သုတမၤယံာ်မၤနီၢ်ဝဲဒၣ်ယံာ်ထၢထၢတဂ့ၤနီၤ ကဟဲလီၤဝဲဒၣ်လၢအဆိအချ့န့ၣ်လီၤ. ပနၢ်ဟူဘၣ်တၢ်ကစီၣ်တခါန့ၣ် လၢအတဲဘၣ်ပှၤနီၤ ဘၣ်ဃးဒီးန့ၣ် တၢ်ပိာ်ထွဲဘၣ်ဃးဒီးအဝဲဒၣ် Joe Biden လဲၤလီၤဟးဝဲဒၣ်ဆူ Ukraine အဝ့ၢ်ခိၣ် Kyiv ဖဲန့ၣ်လီၤ. အဃိန့ၣ်မ့ၢ်ဝဲဒၣ်တၢ်ဆဲးကနၢၤတခါလၢဆှၢဝဲဒၣ်ဆူ Russia ကီၢ်ခိၣ် Putin အိၣ်ဒီးအဝဲအသးတမံဘၣ်နီၤ. ဒီးမၤကဒီးတနံၤညါအံၤန့ၣ် Putin န့ၣ် တဲလီၤစ့ၢ်ကီးတၢ်လၢစီၤနီၢ်ခိၣ် လၢတၢ်ကစီၣ်ပှၤကွၢ်ဒီးဒိၣ်ဒီး ထံဖိကီၢ်ဖိခိၣ်နၢ်သ့ၣ်တဖၣ်ဆ့ၣ်နီၤကွၢ်တဲတၢ်နီၤ ထဲအဝဲတဲလီၤတၢ်လၢတၢ်မဲာ်ညါန့ၣ် တံာ်တာ်ဝဲဒၣ်တနၣ်ရံၣ်မ့ၢ်နီၤ. Putin န့ၣ် တဲတၢ်မနုၤလဲၣ်န့ၣ် နီၣ်ဂံၢ်တၢန့ၣ် အဝဲတဲဘၣ်ဃးဝဲဒၣ်လၢ ခဲခဲအံၤန့ၣ် ဘၣ်ဃးလၢတၢ်ဒုးအယံာ်အထၢသ့ၣ်တဖၣ်န့ၣ်မ့ၢ်နီၤ အဝဲဒိးသန့ၤအသးလၢထံကီၢ်မုၢ်နုာ်သ့ၣ်တဖၣ်န့ၣ် မၤစၢၤဝဲဒၣ် Ukraine တၢ်စုတၢ်ကဝဲၤလီၤမ့ၢ်နီၤ တဲဝဲဒၣ် မ့တမ့ၢ်ဘၣ်န့ၣ် တၢ်ဒုးန့ၣ်တတံာ်တာ်ဆဲန့ၣ်ညါဘၣ်. ဒီးတဲဝဲဒၣ် သးလဲၤဒုးတၢ်ဒီး Ukraine န့ၣ် ခီဖျိသးလဲၤဒုးတၢ်လၢ Ukraine အကီၢ်ခဲအံၤန့ၣ်မ့ၢ်နီၤ တမ့ၢ်ဝဲဒၣ်သးလဲၤဒုးဝဲဒၣ် Ukraine ဘၣ်နီၤ. သုကနၣ်မၤသးဒ်လဲၣ်နၢ်ပၢၢ်ဧါ Putin တဲဝဲဒၣ်သးလဲၤဒုးတၢ်လၢ Ukraine အကီၢ်ခဲခဲအံၤန့ၣ် တမ့ၢ်သးလဲၤဒုးတၢ်ဒီး Ukraine ဖိဘၣ်. အဲၣ်ဒိးစံးတၢ်အခီပညီန့ၣ် အတဲဝဲဒၣ်ကဲကဲအံၤမ့ၢ်နီၤ သးဒုးတၢ်ဒီး Kyiv အဲၣ်ဒိးတဲဝဲဒၣ် Kyiv အပဒိၣ်အ system မ့ၢ်နီၤ system န့ၣ် ပှၤကညီတဲဒ်လဲၣ် တၢ်မၤအကျိၤအကျဲ အဲၣ်ဒိးတဲဝဲဒၣ်လၢ Ukraine အ Kyiv ဝ့ၢ်ခိၣ်ပဒိၣ်အတၢ်မၤအကျိၤအကျဲသ့ၣ်တဖၣ်န့ၣ်လီၤ. Kyiv အ system သ့ၣ်တဖၣ်န့ၣ်မ့ၢ်နီၤ ဒီးအဲၣ်ဒိးစံးဝဲဒၣ်ဒ်အံၤ ခီပညီ ဖဲလၢ Donbas နီၤ တၢ်လီၢ်လၢအဝဲဒၣ် Russia ပှၤကတိၤ Russia အကျိာ် ဒ်သိးပတဲ အဝဲတဲဝဲဒၣ်ထီဘိလီၤမ့ၢ်ဧါ တဲဝဲဒၣ်သး Russia ဖိအိၣ်ဝဲဒၣ်ဖဲတၢ်လီၢ်ကီၢ်ရ့ၣ်လွံၢ်ဘ့ၣ်လၢအလီၢ်ကိးဝဲတၢ်လွံၢ်ဘ့ၣ်န့ၣ်မ့ၢ်နီၤ သ့ၣ်တဖၣ်န့ၣ် ကတိၤဝဲဒၣ် Russia ကျိာ်သ့ၣ်တဖၣ်န့ၣ် သးလဲၤဒုးဝဲဒၣ်ဒ်သိးသးကဒီသဒၢက့ၤဝဲဒၣ်ပှၤကတိၤ Russia အကျိာ်သ့ၣ်တဖၣ်န့ၣ်လီၤ. စံးဝဲဒၣ်ပှၤ Russia ဖိလၢအိၣ်လီၤတဲာ်တ့ၢ်ဝဲဒၣ်လၢ Ukraine ကီၢ် ပတဲတ့ၢ်ကီၢ်ရ့ၣ်လွံၢ်ဘ့ၣ်န့ၣ်မ့ၢ်နီၤ သ့ၣ်တဖၣ်န့ၣ်လီၤ. အဃိန့ၣ် တၢ်ဂုာ်ကျဲးစၢးအိးထီၣ်ဝဲဒၣ်ကျဲတဲသကိးတၢ် အဲၣ်ဒိးတဲသကိးတၢ်ဒီး Ukraine အကီၢ်ခိၣ်န့ၣ် တဘျုးဘျီလံနီၤ လၢအခီပညီ ကပာ်ပနီၣ်ဒ်သးလၢတၢ်လီၢ်တၢ်ကျဲလၢအဝဲဒၣ်ပှၤ Russia ဖိအိၣ်တၢ်လီၢ် ပှၤကတိၤ Russia ဖိကျိာ် တၢ်လီၢ် Donbas Luhansk သ့ၣ်တဖၣ်န့ၣ်မ့ၢ်နီၤ အဝဲဒၣ်လၢ ခီပညီ ဟ့ၣ်လီၤကွံာ်သးလၢ 100% ခီပညီ မ့ၢ်တဲလိၤလိၤလီၤတၢ်ကတိၤယိယိဒီး ဒုးကဲထီၣ်က့ၤလၢသးတၢ်န့ၣ်န့ၣ် အမ့ၢ်အၢၣ်လီၤဝဲန့ၣ် တၢ်ဒုးန့ၣ်ဝံၤဖးယံာ်လံ တဲဝဲဒၣ်ကဲန့ၣ်မ့ၢ်နီၤ အတအၢၣ်လီၤဝဲဘၣ် အတအိးထီၣ်ကျဲဘၣ် အတအဲၣ်ဒိးတဲဒၣ်ပှၤဘၣ်ဒီး လၢန့ၣ်တဒူၣ်ဃီဒ်သိးပသ့ၣ်ညါတၢ်လီၤလၢ Ukraine တခီဒီး တဲဝဲဒၣ် တဟ့ၣ်လီၤဘၣ်ဒီးနီၤ တမၤဘၣ်ဒီး မ့ၢ်သ့ဒီး ကထီၣ်က့ၤဝဲဒၣ်တၢ်လီၢ်န့ၣ်ခဲလၢာ်ဒီး တဲဝဲကဲန့ၣ်ဒီးနီၤ အဃိသတးန့ၣ် တၢ်ဒုးန့ၣ်ယံာ်ဝဲဒၣ်လၢတၢ်ဂ့ၢ်ဝဲန့ၣ်လီၤ. တမ့ၢ်လၢသးအဲၣ်ဒိးလဲၤ သးအဲၣ်ဒိး တဲဝဲသ့ယဲၢ်နီၤ အဖျဲးအခိၣ်နူာ်ဂ့ၤယဲၢ်တဲဝဲဒၣ်န့ၣ် တမ့ၢ်လၢသးအဲၣ်ဒိးလဲၤဒုးဝဲဒၣ်ပှၤ Ukraine ဖိဘၣ်နီၤ သးအဲၣ်ဒိးလဲၤဒီသဒၢဝဲဒၣ်ပှၤကတိၤ Russia ကျိာ်ဖဲ တၢ်လီၢ်လၢကီၢ်ရ့ၣ်လွံၢ်ဘ့ၣ်န့ၣ်အဃိန့ၣ်နီၤ တၢ်ဒုးန့ၣ်ယံာ်လီၤဒီး တဲဝဲဒၣ်သးကဆဲးဒုးဒံးတၢ်လီၤမ့ၢ်နီၤ တၢ်ဒုးန့ၣ်ကအိၣ်ဒံးလီၤနီၤ ကအိၣ်ဒံးလီၤ မ့ၢ်မၤလိာ်သးကဲန့ၣ်နီၤ ခီပညီ တဲဝဲဒၣ်ပှၤမ့ၢ်ဆှၢန့ၢ်ဒံးဝဲဒၣ် Ukraine တၢ်စုတၢ်ဝဲၤန့ၣ် တၢ်ဒုးန့ၣ်ကလဲၤသးကဲတပယူာ်လီၤ တနံၣ်ဒီးကပှဲၤထီၣ်အိၣ်ဒၣ်က့ၤသၢသီလီၤနီၤ တနံၣ်ကပှဲၤထီၣ်အိၣ်က့ၤသၢသီလီၤအဃိန့ၣ်ဒီး အဝဲဒၣ်နာ်က့န့ၣ် ကလဲၤဝဲဒၣ်တပယူာ်ဃီန့ၣ်လီၤ. ဖဲဖဲန့ၣ်တခါ ဒီးခံခါတခါန့ၣ် တဲဝဲဒၣ် ဘၣ်ဃးလၢတၢ် sanction တၢ် sanction ဝဲတၢ်ဆီၣ်သနံးဝဲဒၣ် တၢ် ban ဝဲဒၣ် Russia န့ၣ် တဲဝဲဒၣ် တဘၣ်ဒိဘၣ်ထံးဝဲဒၣ်ပစံးဘှါယ့ထဲန့ၣ်ညါဘၣ်မ့ၢ်နီၤ လၢအဘၣ်ဒိဘၣ်ထံးန့ၣ် က့ၤဘၣ်ဒိဘၣ်ထံးက့ၤဝဲဒၣ်လၢ ပှၤကီၢ်မုၢ်နုာ်ဒီးအမဲရကၤသ့ၣ်တဖၣ်န့ၣ်လီၤ. အမဲရကၤန့ၣ် တဲဝဲဒၣ်လၢ Russia နီၤ Putin တဲဝဲဒၣ်အမဲရကၤန့ၣ် အဝဲဒၣ်တၢ်ပှ့ၤထီၣ်ကလံၤထီၣ်ခဲခဲန့ၣ် အကတၢၢ်အီၤဒီး အဝဲက့ၤပာ်ဒ့ၣ်ပာ်ကမၣ်ဝဲဒၣ်လၢ Russia ခီဖျိလၢ Russia လဲၤဒုးဒၣ်လၢ Ukraine အဃိန့ၣ် တၢ်ပှ့ၤထီၣ်ဝဲဒၣ် လၢအဝဲသ့ၣ်တခီဝဲဒၣ်အ sanction ဝဲဒၣ်ပှၤမ့ၢ်နီၤ အ ban ပှၤအဃိန့ၣ်ဒီး အစံးဘှါယ့ကျဲပံာ်တၢ်ပံာ်ဝဲအဃိသတးန့ၣ်ဒီး တၢ်ပှ့ၤထီၣ်ဝဲန့ၣ် တၢ်ပှ့ၤထီၣ်လၢအဝဲလဲၤပာ်ကမၣ်လၢပှၤ ခီဖျိအမ့ၢ်တ sanction ပှၤဘၣ်ဒီး အဝဲတဘၣ်ဃးဝဲဒၣ်ဘၣ်မ့ၢ်နီၤ တဘၣ်ဃးဝဲဒၣ်လၢ ခီဖျိတလဲၤမၤတံာ်တာ်အသးလၢ sanction ဘၣ်ဒီး စံးဘှါယ့န့ၣ် ကလဲၤဝဲလၢစံးဘှါယ့လီၤ. ခဲခဲအံၤဒီး ဒ်သိးပတဲလီၤ အဝဲဒၣ် Russia ဒီးအမဲရကၤသ့ၣ်တဘၣ်လိာ်သးဘၣ်ဖီခိၣ်န့ၣ်ဒီး အမဲရကၤအိၣ်ဝဲဒၣ်ဒီး Ukraine အဃိန့ၣ် Ukraine အဒုးလိာ်သးဒီး ခဲခဲအံၤဒီး Russia အဃိန့ၣ် အဝဲဒၣ် Russia အိၣ်ဝဲဒၣ် sorry အမဲရကၤအိၣ်ဝဲဒၣ်လၢ Ukraine တခီပၤ အဃိန့ၣ်န့ၣ်နီၤ လဲၤဒုးစၢၤတသ့ဘၣ်နီၤ ဘၣ်ဒုးဝဲဒၣ်လၢစံးဘှါယ့အကျဲသ့ၣ်တဖၣ်န့ၣ် ဒုးဒုးဝဲသ့အဃိန့ၣ် မၤစၢၤဝဲဒၣ်လၢတၢ် sanction သ့ၣ်တဖၣ်န့ၣ်နီၤ အဃိန့ၣ်န့ၣ် တၢ်အါပူၤအါပာ်လၢတၢ်ကီတၢ်ခဲပိာ်ထွဲထီၣ်အခံန့ၣ်နီၤ အမဲရကၤလဲၤပာ်ဒ့ၣ်ပာ်ကမၣ်ဝဲဒၣ်လၢ Russia ခဲလၢာ်န့ၣ်လီၤ. တဲဝဲဒၣ်ဒ်န့ၣ် တဘၣ်လိာ်သးဘၣ်ညါနီၤ အဝဲန့ၣ်တခါ ဒီးအဂၤတမံၤန့ၣ် Putin တဲလီၤဝဲဒၣ်နီၤ အန့ၣ်ခံခါန့ၣ်နီၤ အိၣ်တခါဒံး ဒ်သိးခဲခဲအံၤမ့ၢ်တဲဝဲဒၣ် Russia တဲဝဲဒၣ် ဘၣ်ဃးလၢသိသ့ၣ်တဖၣ်န့ၣ်မ့ၢ်နီၤ အဝဲဒ်သိးလၢကီၢ်လၢအကဆါဝဲဒၣ်လၢ Russia မ့ၢ်အဲၣ်ဒိးလဲၤဆါသိလၢ Euro န့ၣ် ပှၤပာ်ပနီၣ်အသိပှ့ၤယါန့ၣ် အဃိန့ၣ် အဝဲ Russia တအဲၣ်ဒိးဆါဝဲဒၣ်သးသိလၢပှၤပာ်ပနီၣ်လၢၤဘၣ် ဒီး Russia န့ၣ် ဃၣ်ဃီၤဝဲဒၣ်ခိၣ်ဆူ Indo-Pacific လၢကီၢ် Asia လၢတရူးလၢဖဲလဲၣ်ဖဲလဲၣ်လၢ မုၢ်ထီၣ်လၢန့ၣ်တခီပၤန့ၣ် လၢအဝဲက့ၤလဲၤဆါက့ၤသိ ဒီးအဝဲဒၣ် ဟးဃုက့ၤ customer လၢန့ၣ်ပၤမ့ၢ်နီၤ အဃိန့ၣ်ဒီးအဝဲအန့ၢ်ဘၣ်စ့န့ၣ် ဂ့ၤ တဲဝဲဒၣ် န့ၢ်ဘၣ်စ့ဖးဂ့ၤညါ ဒီးအဝဲ တၢ်ဘၣ်ဆဲးဘၣ်တီၤဝဲဒၣ်ဖဲတၢ်ဒုးစးထီၣ်အံၤမ့ၢ်နီၤ တၢ်ဒုးစးထီၣ်တၢ်ကီတၢ်ခဲ sanction လၢ EU ဒီးအဝဲဒၣ် Russia ဘၣ်ဃးလၢတၢ်ဆါသူဆါကဲးသ့ၣ်တဖၣ်န့ၣ် ဘၣ်ဂ့ၤဂီၤဆၢကတီၢ်န့ၣ် ဘၣ်ဆဲးဘၣ်တီၤလၢတရူးအီၤဒ်န့ၣ် အဝဲက့ၤအိးထီၣ်ကဒါဝဲဒၣ်အကီၢ်ဖဲ COVID ယါန့ၣ် ပံးတ့ၢ်ဃာ်ဝဲကြၢးမ့ၢ်နီၤ ပှၤက့ၤအိးထီၣ်ဝဲဒၣ်အကီၢ် တလၢတရူးယါဒီးပှၤဒီဒူၣ်ဒီထၢန့ၣ် ကတံၤပာ်ကဲတၢ်ဃံသးဒီး အဃိန့ၣ် နမ့ၢ်လဲၤတၢ်က့ၤလၢက့ၤတၢ်လၢလံာ်မ့ၣ်အူမ့ၢ်ဂ့ၤ ချံမ့ၢ်ဂ့ၤန့ၣ် ကလိၣ်ဘၣ်ဝဲဒၣ်ကဘီယူၤသိချံသိ အဝဲဒၣ်လံာ်မ့ၣ်အူသိခဲလၢာ်လီၤမ့ၢ် အဃိသတးန့ၣ် ဘၣ်ဆဲးဘၣ်တီၤဖဲန့ၣ်လီၤတရူးန့ၣ် အဝဲ ဆၢသၢပှ့ၤလၢညါ လၢညါန့ၣ် အပူၤကွံာ်န့ၣ် တရူးန့ၣ် အပှ့ၤသိဝဲဒၣ်ဆူ ကီၢ်တဘျုးဘ့ၣ်ညါနီၤ အဝဲ Saudi နီၤ ဒီးခဲခဲန့ၣ် အဝဲပှ့ၤသိဆူ Saudi န့ၣ် လီၤစှၤဒီးအပှ့ၤအါထီၣ်က့ၤဝဲဒၣ်လၢ Russia, Russia ဆါပှ့ၤဘၣ်လၢနၤတစဲးဖိ ဒီးဒ်သိးပတဲန့ၣ် ဘၣ်လၢက့ၤအိးထီၣ်ဝဲဒၣ်ကီၢ်ဒီးလိၣ်ဘၣ်သိအါအဃိန့ၣ်နီၤ အဝဲန့ၣ် Russia န့ၢ်ဘၣ်ဝဲက့ဒီဒူၣ်နီၤ န့ၢ်ဘၣ်က့အါမးန့ၣ်လီၤနီၤ အဃိန့ၣ် ခဲခဲန့ၣ် Russia က့ၤကွၢ်ဃုဝဲဒၣ်အ marketplace န့ၣ် လၢအဝဲဒၣ်မုၢ်ထီၣ်လၢတခီပၤမ့ၢ်နီၤ လၢ EU န့ၣ် တမၤဃုာ်ဝဲအါလၢၤဘၣ် အပဲာ်လိကျိၤလၢပီၣ်လဲၣ်ဖးလးဒီး ထူၣ်မုၢ်ထူၣ်ဖျိလၢာ်လံနီၤ သိကျိၤရၢန့ၣ် မၤဝဲတသ့လၢၤဘၣ် ကဘၣ်တီထီၣ်လၢချံကဘီတဆီဆီလံ ဒီးပှၤန့ၢ်နၤတၢ်ပှ့ၤကဲန့ၣ်လီၤဒၣ်တကဲးလၢၤဘၣ်မ့ၢ်နီၤ အဃိန့ၣ်ဝဲဒၣ် တၢ်ဘၣ်ဒိ တၢ်ဘၣ်ဒိန့ၣ် ဘၣ်ဒိမတၤလီၤ ဘၣ်ဒိက့ၤလၢပှၤ sanction တၢ်တရၢန့ၣ်နီၤ အတၢ်တအိၣ်အတၢ်တယၢၤလၢအတၢ်ပှ့ၤထီၣ် ဒီးဒ်သိးလၢ Germany နာ်က့န့ၣ် ပာ်ဖျါဝဲဒၣ် စးထီၣ်ဖဲတၢ်ဒုး2022အနံၣ်အံၤန့ၣ်မ့ၢ်နီၤ အဃိသတးလၢ အဝဲအ sanction ဝဲဒၣ် Russia အဃိသတးန့ၣ်ဒီး စံးဘှါယ့ကျဲသ့ၣ်တဖၣ်န့ၣ် ပံးတ့ၢ်သးလၢကၠီလံနီၤ ဒီးအဝဲဒၣ် 2022အနံၣ်န့ၣ်မ့ၢ် အစ့ရှူမ့ၢ်နီၤ အစ့လၢတနံၣ်တနံၣ်အတၢ်ဟဲနုာ်အတၢ်တိအမံၤ လၢအဝဲဒၣ်အထံအကီၢ်စ့သ့ၣ်တဖၣ်န့ၣ်မ့ၢ်နီၤ အတၢ်လီၤမၢ်ဝဲဒၣ် မ့ၢ်တဲန့ၣ် အတၢ် minus မ့ၢ်နီၤ အတၢ်လိနီၤ လီၤစှၤဝဲဒၣ်န့ၣ် အကကွဲၢ်တကလီၢ်လၢ Euro စ့ညါန့ၣ်လီၤ. အဃိန့ၣ် ဘၣ်ဒိဝဲဒၣ်ဖးလး ဒီးလၢ်လၢ်အိၣ်ဒၣ်အီၤ ကနၣ်လၢတဲဒၣ် အဖိန့ၣ် အတၢ်သၣ်တအိၣ်နီတထံၣ်ဒီး အိၣ်ထဲအနးလဲၣ်လဲၣ်ဒီးနီၤ စးထီၣ်လၢယတဲတၢ်ကစီၣ်န့ၣ် ဘၣ်ယၤအနးလဲၣ်လဲၣ်လီၤပှၤဒ်န့ၣ် စးထီၣ်လၢအ sanction ဝဲဒၣ် Russia န့ၣ် တၢ်နလိၣ်ဘၣ်ပှၤတၢ်နီၤ နလဲၤ sanction ပှၤကညီတၢ်မၤဒ်လဲၣ် မ့မ့ၢ်လၢနတလိၣ်ပှၤတၢ်ဘၣ်ဒီး ပှၤဝဲဒၣ်န sanction ပှၤကညီကလဲၤတမံၤန့ၣ်နီၤ အဃိန့ၣ် ဘၣ်ဒိဘၣ်ထံးလၢာ်လံနီၤ ဖိတဲတဲဝဲဒၣ်သးကီၢ်ဒီးတၢ်ကီတၢ်ခဲတအိၣ်ဘၣ် မ့ၢ်အမ့ၢ်မ့ၢ်သ့ၣ်ညါဘၣ် အတဲဝဲကဲမ့ၢ်နီၤ ယဆိကမိၣ်ဒီးတစဲးတမှဲၤဒီးကဘၣ်ဘၣ်ဒိယဲၢ်နီၤ ဘၣ်ဒိတဘၣ်ဒိမ့ၢ်ဒ်သိးတဲန့ၣ် အိၣ်လၢအဃဲဒၣ်လီၤမ့ၢ်တစဲးဖိလီၤ တဲဝဲဒၣ်နီၤ တမ့ၢ်ဒ်သိးလၢပှၤဆိကမိၣ်ဝဲဒၣ် ကဘၣ်ဒိယါထဲန့ၣ်တၢ်ဘၣ်နီၤ တဲဝဲဒၣ်ကဲန့ၣ် ဒီးအဂၤတထံၣ်လၢအပူၤတ့ အကတၢၢ်တထံၣ်လၢအတဲဝဲဒၣ်န့ၣ် မ့ၢ်ခီပညီ အဝဲကတိၤစံးဘျုးစံးဖှိၣ်ဝဲဒၣ် family နီၤ မိၢ်ပၢ်သ့ၣ်တဖၣ်လၢအဟ့ၣ်လီၤဝဲဒၣ်အဖိအသးသမူ လၢလဲၤဒုးဒၣ်လၢတၢ်ဒုးပျီတၢ်မဲာ်ညါသ့ၣ်တဖၣ်န့ၣ် တဒၢးတဂၤတဒၢးတဂၤန့ၣ်နီၤ စံးဘျုးစံးဖှိၣ်ဝဲဒၣ် မိၢ်ပၢ်သ့ၣ်တဖၣ်န့ၣ် ဒီးတဲဝဲဒၣ်လၢသးကဟ့ၣ်ဝဲဒၣ်တၢ်မၤစၢၤ ကမၤအါထီၣ်ဝဲဒၣ်တၢ်မၤစၢၤအဂ့ၤကတၢၢ်န့ၣ်လီၤ. ဒီးအါန့ၢ်အန့ၣ်န့ၣ်ဒီး စံးဘျုးစံးဖှိၣ်ဝဲဒၣ်ထံဖိကီၢ်ဖိလၢ အဝဲ အအိၣ်ဝဲဒၣ်တၢ်လီၢ်လၢ Ukraine ကီၢ်ရ့ၣ် Donbas Luhansk သ့ၣ်တဖၣ်လၢ အဝဲ Russia လဲၤခးန့ၢ်တၢ်လီၢ်သ့ၣ်တဖၣ်န့ၣ် မ့ၢ်ဝဲစံးဘျုးစံးဖှိၣ်ဝဲဒၣ်ပှၤ Russia ဖိသ့ၣ်တဖၣ်န့ၣ်လၢခီပညီ အသးခုဒိၣ်မးလၢအအိၣ်အဲၣ်ဒိးအိၣ်ဝဲဒၣ်လၢ Russia တခီပၤနီၤ ဒီး ခီပညီအဲၣ်ဒိးအိၣ်ဝဲဒၣ်လၢ Russia တၢ်ပၢလီၤမ့ၢ်နီၤ ခီပညီအဲၣ်ဒိးအိၣ်ဃူဝဲဒၣ်ဒီးလၢ Putin တခီပၤန့ၣ်မ့ၢ်နီၤ အဃိန့ၣ် စံးဘျုးစံးဖှိၣ်ဒိၣ်မးလၢသုမၤသုတၢ်ဆၢတဲာ် အဃိန့ၣ် ပလဲၤဒီသဒၢသုန့ၣ်လီၤ. အတၢ်န့ၣ်တမံၤက့နီၤ အန့ၣ်တခါ ဘၣ်ဃးဒီးတၢ်ကတိၤလီၤတၢ်လၢပှၤတဂၤဒီးတဂၤန့ၣ် ဝံၤလံနီၤ ဖဲန့ၣ်န့ၣ်ဒီးအဝဲ ပသ့ၣ်ညါတၢ်လီၤတၢ်ဒုးန့ၣ်ဒီး အဝဲ ယံာ်ထီၣ်ယံာ်ထီၣ်ဝဲဒၣ်က့အဃိန့ၣ် တရူးန့ၣ် ဘၣ်ယိၣ်ဒၣ်က့နီၤ ခဲကဲန့ၣ် တၢ်လၢတရူးန့ၣ် အဝဲ ဘၣ်ယိၣ်တၢ်ကြီကြီဘၣ်နီၤ ထီဘိန့ၣ် တဲဝဲဒၣ်သးဝဲန့ၣ် သးအိၣ်လၢတၢ်လီၢ်ဘၣ်လီၤ သးအိၣ်ဝဲဒၣ်လၢ ပှၤဘၢၣ်စၢၤလီၤမ့ၢ်နီၤ အဝဲတအိၣ်လၢပှၤတအိၣ်လၢပှၤဘၣ် တဲဝဲဒၣ် ဒီးအမဲရကၤတဲကဒီးလၢအတၢ်လဲၤဆှၢ အတၢ်လဲၤဆှၢမၤစၢၤဝဲဒၣ် Russia အတၢ်စုတၢ်ဝဲၤဖိပြံတရၢန့ၣ်ဟီဒီး အကနၣ်ဝဲတဘၣ်ဘၣ်မ့ၢ် တဲဝဲဒၣ်ပှၤတဲဟးဂီၤသးလီၤ အတမ့ၢ်ဘၣ်မ့ၢ်နီၤ အဃိသတးန့ၣ် သးဝဲန့ၣ် သးတအိၣ်နီတပၤ သးအိၣ်တၢ်လီၢ်န့ၣ်လၢအဘၣ်လီၤနီၤ အိၣ်ဆၢထၢၣ်တၢ်လီၢ်လၢအဘၣ်လၢကကျဲၤဃူကျဲၤဖိးဒၣ်လီၤ ဒီးဘၣ်ယိၣ်တၢ်ဒိၣ်မး တရူးန့ၣ် အမ့ၢ်ဘၣ်ယိၣ်ဒၣ်န့ၣ် တမ့ၢ်ဘၣ်အဂၤဘၣ်နီၤ အဘၣ်ယိၣ်ဝဲဒၣ်လၢစံးဘှါယံၤကဘၣ်ဒိလီၤ ဘၣ်မနုၤတၢ်ဒုးသ့ၣ်တဖၣ်န့ၣ် အမ့ၢ်ယံာ်မ့ၢ်တၢ်တၢ်ဘၣ်န့ၣ် စံးဘှါယံၤဘၣ်ဒိမ့ၢ်နီၤ ဒီးလၢတၢ်န့ၣ်အဃိန့ၣ် တဲဝဲဒၣ် အမဲရကၤ ခဲကဲဒီးပသ့ၣ်ညါတၢ်လီၤမ့ၢ်နီၤ ကီၢ်လၢအဒိၣ်ကတၢၢ်န့ၣ် မ့ၢ်ဝဲဒၣ်ကီၢ်အမဲရကၤ လၢအပၢဝဲဒၣ်ဟီၣ်ခိၣ်ဒီဖျၢၣ်အကဲဘိန့ၣ် တဲဝဲဒၣ်နမ့ၢ်ဝဲဒၣ်ကီၢ်လၢအဒိၣ်ကတၢၢ်မ့ၢ်အဃိန့ၣ် နဘၣ်ဆိကမိၣ်မ့ၢ်နီၤ နဘၣ်ဆိကမိၣ် အဝဲဒၣ်ပတုာ်ဆီၣ်ထီၣ်ဝဲဒၣ်မ့ၣ်အူခံ လၢကမၤကဲၤထီၣ်ဝဲဒၣ်မ့ၣ်အူဖးဒိၣ်ဖးဒိၣ်န့ၣ် ပတုာ်အီၤဘၣ်လံမ့ၢ်နီၤ အဲၣ်ဒိးစံးဝဲဒၣ်အခီပညီလၢ အဝဲဒၣ်ခဲခဲန့ၣ် အမဲရကၤန့ၣ် မ့ၢ်တဆှၢဝဲဒၣ် အမဲရကၤမ့ၢ်ဂ့ၤ EU မ့ၢ်နီၤ ထံကီၢ်လၢအမၤစၢၤဝဲဒၣ် Ukraine သ့ၣ်တဖၣ်န့ၣ် မ့ၢ်တဆှၢန့ၢ်လၢၤဝဲဒၣ် Ukraine တၢ်စုတၢ်ဝဲၤန့ၣ် တၢ်ဒုးန့ၣ် ကဝံၤဖးယံာ်လံ ကတဲတၢ်ဒုးကဝံၤခါန့ၣ် ပကတဲလၢဂ့ၢ်လီၢ်ခံစဲးဖိ ဒီးတၢ်ဒုးန့ၣ် ကဝံၤဖးယံာ်လံ တမ့ၢ်လၢအကယံာ်ထဲထဲအံၤဘၣ်နီၤ တဲဝဲဒၣ်ဒ်န့ၣ် အဃိန့ၣ် နဘၣ်ဆိကမိၣ်မ့ၢ်နီၤ အမဲရကၤတဲဝဲဒၣ် အဃိန့ၣ် တဘၣ်လဲၤဆီၣ်သခူထီၣ်ဝဲဒၣ်မ့ၣ်အူခံလဲၤလူၤလၢတၢ်ကကဲၤဒိၣ်ထီၣ်ဒိၣ်ထီၣ်တဂ့ၤနီၤ အဃိသတးန့ၣ်ဒီး အဝဲဒၣ်တဲဝဲဒၣ်လၢကဘၣ်တဲလိာ်က့ၤသးလၢကၠီၤနီၢ်ခိၣ်နီၤ သးဝဲန့ၣ် သးကကဲဝဲဒၣ်ပှၤတဂၤလၢကအိၣ်လၢတၢ်ဘၢၣ်စၢၤကကျဲၤတၢ်လၢပှၤခိၣ်နၢ်တဂၤဂၤမ့ၢ်အဲၣ်ဒိးတဲသကိးတၢ်မ့ၢ်နီၤ ကကျဲၤန့ၢ်ဝဲဒၣ် table နီၤ လၢကၠီၤနီၢ်ခိၣ်လၢအဂီၢ်ကဲန့ၣ်မ့ၢ်နီၤ ဒီးအဝဲ အဃိသတးန့ၣ် ဘၣ်ဆိကမိၣ်မ့ၢ်နီၤ တဲဝဲဒၣ် ဘၣ်ဆိကမိၣ် ဒီးတၢ်လူၢ်န့ၢ်ဝဲဒၣ် ဒီးအဝဲတဲဝဲဒၣ်တမ့ၢ်ထဲလၢ ခီပညီ နမ့ၢ် အဘၣ်ယိၣ်ဝဲဒၣ်လၢ တၢ်ဒုးလၢ Russia ဒီး Ukraine န့ၣ်နီၤ မ့ၢ်တကတၢၢ်နီတဘျီဘၣ်ဒီး အဝဲမ့ၢ်လၢန့ၣ်ဒူၣ်မၤစၢၤ လၢဒူၣ်ပှၤမ့ၢ်မၤစၢၤဒီး တၢ်ကဆဲးဒုးတၢ်ဒ်လီၤန့ၣ် တၢ်ဒုးန့ၣ် အဝဲတကတၢၢ်တၢၢ်ဘၣ်ယံာ်ယံာ်လၢအဝဲဒၣ် ပှၤမၤကတၢၢ်တသ့လၢၤဘၣ်ကၢ်အီၤနီၤ ဘၣ်မနုၤအဃိလဲၣ် ပှၤအိၣ်ဝဲဒၣ်လၢ Russia, sorry ပှၤအိၣ်ဝဲဒၣ်လၢ background လၢ Ukraine လီၢ်ခံန့ၣ် ပှၤဖးဒိၣ်တဂၤ ဘၣ်ဒီးလၢ Russia န့ၣ် တမ့ၢ်ပှၤဖိသၣ် ပှၤဖးဒိၣ်တဂၤနီၤ အဃိတက့ၢ်န့ၣ် ပှၤဖးဒိၣ်ဒီး ပှၤဖးဒိၣ်တိဒိဂၢၢ်လိာ်သးအဃိသတးန့ၣ်မ့ၢ်နီၤ အဝဲတရူးဘၣ်ယိၣ်ဝဲဒၣ်လၢယံာ်လၢတၢ်ဒုးန့ၣ် အကတၢၢ်ဝဲတသ့လၢၤဘၣ် အကတၢၢ်ဝဲ အမၤကတၢၢ်ဝဲတဘၣ်လၢၤဘၣ်မ့ၢ်နီၤ ဒီးဘၣ်မနုၤအဃိလဲၣ် ခီဖျိသးလၢ Ukraine တအဲၣ်လီၤဟ့ၣ်လီၤခီပၤ ခီဖျိလၢအလီၢ်ခံန့ၣ် ပှၤမၤစၢၤအိၣ် အဒိမ့ၢ်နီၤ ပှၤမ့ၢ်တမၤစၢၤနီတဂၤဘၣ်သပှၢ်တၢၢ်န့ၣ် ကျဲကဘၣ်အိၣ်ထီၣ်ဝဲဒၣ်တဘိဘိမ့ၢ်နီၤ ကျဲကဘၣ်အိၣ်ထီၣ်ဝဲဒၣ်တဘိဘိလၢ အကဘၣ်မၤကတၢၢ်ဝဲဒၣ်တၢ်ဒုးန့ၣ်နီၤ တအဲၣ်ဒိးဟ့ၣ်လီၤအကီၢ်ဘၣ်ဒီး အကဘၣ်ဟ့ၣ်လီၤဝဲလီၤနီၤ အဒုးထီၣ်က့ၤဝဲမ့ၢ်တန့ၢ်ဘၣ်န့ၣ် ဒီးမ့ၢ်တဲလီၤလၢပဆီၣ်ဘံၣ်ဆီၣ်ဘၢ Ukraine နီၤ အဝဲ ပသးတမုာ်က့ဘၣ် နာ်က့ နကွၢ်ဃဲဃဲလီၤ အဒိဒ်သိးပတဲန့ၣ်လီၤ Ukraine န့ၣ် အဝဲဒၣ် NATO ဧါ မ့ၢ် EU ဧါ မ့ၢ်အမဲရကၤ မ့ၢ်တမၤစၢၤလၢၤဘၣ်န့ၣ် တမ့ၢ်လၢအကမၤဝဲဒၣ် Russia နၢၤဘၣ်မ့ၢ်နီၤ အန့ၣ်ခါန့ၣ် လီၤတံၢ်လံ တမ့ၢ်လၢပဆိကမိၣ်ဆံးအီၤဘၣ် ဒီးခီဖျိတၢ်မၤစၢၤအိၣ်အဃိန့ၣ်ဒီး အဝဲ ဒုးတၢ်န့ၢ်ဒံး ကဲလၢမ့ၢ်နီၤ ဒီးဒုးတၢ်န့ၣ် အိၣ်လီၤလၢအဒီသဒၢအသးလီၤ အကက့ၤထီၣ်လၢတၢ်လီၢ်တၢ်ကျဲခဲခဲဒီး ပတနၢ်ဟူအါဘၣ် တၢ်မၤလၢပကကွၢ်ဆိဝဲသ့ၣ်နီၤ ကါထဲးသ့ၣ်မတၤသ့ၣ် ကျိဖးဒိၣ်လၢကတုၤလီၤသ့ၣ်တဖၣ်လၢ အဝဲဒၣ်လါမၤရှးလၢ April ကအုဒီး မ့ၢ်ကဆူၣ်ထီၣ်ဘၣ်ဖုးဧါနီၤ ကမၤန့ၢ်က့ၤအတၢ်လီၢ်ဧါ မ့မ့ၢ်လၢခဲခဲအံၤဒုဒီး အဝဲထံဝဲပီၣ်န့ၢ်ပီၣ်န့ၢ်ဒီးဂုၤဒီးအခံန့ၣ် တၢ်လီၢ် တဘျုးလိၣ်လံမ့ၢ်နီၤ အဃိသတးန့ၣ်ဒီး ဒ်သိးတရူးတဲဝဲန့ၣ်ဒီး ဘၣ်ယိၣ်ဝဲဒၣ်လၢတၢ်ဒုးန့ၣ် ကတၢၢ်ဝဲတသ့လၢၤဘၣ် ကမၤကတၢၢ်ဝဲအကျဲက့လၢဟိန့ၣ်ဒီး တဲပလီၢ်စ့ၢ်ကီးဝဲဒၣ် အဝဲဒၣ်အမဲရကၤန့ၣ်လီၤ. ဒီးအဂၤတထံၣ်န့ၣ် ဘၣ်ဃးဒီး တၢ်လီၢ်လၢအဝဲဒၣ်ခဲခဲပသ့ၣ်ညါလီၤ တဘျီတခီၣ်န့ၣ် အမဲရကၤန့ၣ် အမၤသးလိၣ်က့မ့ၢ်နီၤ တမ့ၢ်လၢပထံၣ်ကမၣ်အီၤဘၣ်မ့ၢ်နီၤ ပကနၣ်တၢ်ကစီၣ်ယဲၢ်ခီယဲၢ်ခီန့ၣ် အဝဲ တရူးတဲအီၤမ့ၢ်နီၤ နကဲဝဲဒၣ်ကီၢ်တဘ့ၣ်လၢအဒိၣ်ကတၢၢ်နီၤ န control ဝဲဒၣ်ဟီၣ်ခိၣ်ဒီတဖျၢၣ်မ့ၢ်ဧါ အဃိသတးန့ၣ် နကဘၣ်ကျဲၤဃူကျဲၤဖိးဒၣ်လၢကီၢ်တဘ့ၣ်တဘ့ၣ် နတမ့ၢ်ဘၣ်နီၤ နဟးခွံခွးနသးလၢဒ်သိးလၢနလဲၤလီၤဆူ Indo-Pacific လၢမုၢ်ထီၣ် နလဲၤဆူ Africa တဘျီနီၤ ခီပညီနတဲတၢ်တခါအံၤန့ၣ် နပှၤတၢ်တခါအံၤ နတၢ်တၢ်တခါအံၤ နတၢ် နလဲၤမၤကဲကဲန့ၣ် တဘၣ်ဘၣ်မ့ၢ်နီၤ တရူးတဲဝဲဒၣ်ကဲကဲန့ၣ် အဃိန့ၣ် တရူးဒုးအိၣ်ထီၣ်ဝဲဒၣ်လံာ်တၢ်အၢၣ်လီၤတခါလၢအကိးဝဲဒၣ် GSI မ့ၢ်နီၤ GSI န့ၣ် မ့ၢ်အထီရီကဲလၢယတနီၣ်ဝဲလၢၤဘၣ် ပတဲလၢ GSI န့ၣ် စံးဆံဖံးမ့ၢ်ကွဲးလီၤဝဲဒၣ်လၢအနီၢ်ကစၢ် ဒီးကကိးဝဲဒၣ် ကီၢ်လၢအဒိၣ်သ့ၣ်တဖၣ်မ့ၢ်နီၤ ကီၢ်လၢအဒိၣ်စိဒိၣ်ကမီၤသ့ၣ်တဖၣ်န့ၣ် ကတဲသကိးဝဲဒၣ်ဃးလၢမ့ၢ်အၢၣ်လီၤတူၢ်လိာ်ဝဲန့ၣ် ကဆဲးလီၤမံၤနီၤ ခီပညီလၢ အဝဲဒၣ် တဘၣ်ဟးကဲလၢဒ်သိးလၢပတဲန့ၣ်မ့ၢ် ဒ်သိးလၢတဘၣ်ဟးပာ်ပနီၣ် ဟးလူၢ်န့ၢ်ပှၤတၢ်လီၢ်တၢ်ကျဲ အဝဲအံၤနတၢ်ယတၢ် အဝဲတၢ်တခါယတၢ်တၢ်ယတၢ် သုတအိၣ်လၢၤတဂ့ၤမ့ၢ်နီၤ တဲဝဲဒၣ်ကဲကဲန့ၣ် တရူးန့ၣ် အဲၣ်ဒိးဝဲဒၣ်လၢဟီၣ်ခိၣ်န့ၣ် ကအိၣ်က့ၤဝဲဒၣ်ဒ်သိးလၢ တၢ်ဂၢၢ်တၢ်ကျၢၤမ့ၢ်နီၤ နမ့ၢ်မၤကဲကဲန့ၣ် တၢ်ဂၢၢ်တၢ်ကျၢၤတအိၣ်ဘၣ်လၢၤ အဝဲ တၢ်သဘံၣ်သဘုၣ်လၢအဝဲထံရူၢ်ကီၢ်သဲးမ့ၢ်ဂ့ၤ စံးဝါယဲမ့ၢ်ဂ့ၤ တၢ်ဒုးတၢ်ယၤမ့ၢ်ဂ့ၤအဃိန့ၣ် ဟီၣ်ခိၣ်တဘ့ၣ်န့ၣ် အလီၤပျံၤဒိၣ်ထီၣ်မ့ၢ်နီၤ တရူးန့ၣ် အဝဲတအဲၣ်ဝဲကဲကဲန့ၣ်ဘၣ် အဃိန့ၣ်ဒီး တဲဝဲဒၣ်သးကျဲၤဝဲဒၣ်မ့ၢ်နီၤ မၤဝဲဒၣ်လံာ်တဘ့ၣ်လၢဒ်သိးပကိးဝဲဒၣ် GSI တခါန့ၣ်နီၤ မ့ၢ်အတၢ်ကဲထီၣ်တကဲထီၣ် ပကကွၢ်စးကွၢ်သုနီၤ မၤအီၤဒုးမၤဝဲဒၣ်ဒ်န့ၣ်လီၤ. ဒီးဘၣ်ထွဲဘၣ်ဃးဒီးအဝဲ ပိာ်ထွဲထီၣ်အခံ တၢ်သဘံၣ်သဘုၣ်လၢအဝဲ North Korea, South Korea ဖုခီၣ်ဒီးအမဲရကၤန့ၣ် အဝဲ UN မၤဝဲဒၣ်တၢ်အိၣ်ဖှိၣ် UNSC နီၤ မၤဝဲဒၣ်တၢ်အိၣ်ဖှိၣ်တနံၤညါဒီးတဲသကိးဝဲဒၣ်ဖဲန့ၣ်န့ၣ်နီၤ ထံကီၢ်ထီၣ်တၢ်အိၣ်ဖှိၣ်ဒီဒူၣ် သ့ၣ်တဖၣ်န့ၣ် ဒီးတဲဝဲဒၣ်ဘၣ်ဃးဒီးလၢ ပကလဲၤလၢအဝဲ North Korea ကဲးပိၢ်နီၤ North Korea, South Korea Kim Jong Un န့ၣ် ဖဲလၢ2023 အထီၣ်န့ၣ် အခးဝဲဒၣ် အခးကွၢ်ဝဲဒၣ်ကျိဖးဒိၣ်န့ၣ် အိၣ်ဝဲဒၣ် ခွံဖျၢၣ်လံမ့ၢ်နီၤ ခွံဖျၢၣ်လံ ဒီးဖဲအဘူးကတၢၢ်မဟါမုၢ်ဃုနံၤအိၣ်ဘှံးနံၤန့ၣ်သၢဖျၢၣ်နီၤ မုၢ်ဃုနံၤန့ၣ်မ့ၢ်အိၣ်ဘှံးနံၤန့ၣ်သၢဖျၢၣ် ဘၣ်ဆၣ်သနာ်က့ဒီး ခံလါတီၢ်ပူၤန့ၣ် ခးအိၣ်ဝဲဒၣ်ခွံဖျၢၣ်လံနီၤ ဒ်သိးပတဲလၢမဟိန့ၣ် ခးဝဲဒၣ်ဒီဒူၣ်နီၤ 2022 န့ၣ် ဆံးအါလဲၣ်နီၣ်ဘၣ်လၢၤဘၣ် ဘၣ်ယၤဖျၢၣ်ဘျုးဆံညါ ဘျီဒုး 30 ဘျဲၣ်ဟး ဘျီဒုးခဲခဲအံၤန့ၣ် 2023 ထီၣ်န့ၣ် ပီၢ်ခံလါမးတလၢာ်ဒံးဘၣ်န့ၣ် ခးဝဲခွံဖျၢၣ်လံနီၤ အဃိသတးန့ၣ်နီၤ အဝဲ အလီၤဂာ်ဒ်သိးလၢ Kim Jong Un အတၢ်ဂ့ၢ်ကီတခါအံၤန့ၣ် Kim Jong Un တမ့ၢ်ဝဲဒၣ်ကီၢ်လၢအတၢ်ပာ်အီၤလၢအဖးဒိၣ်ဒ်သိးလၢ Russia တရူးအမဲရကၤဘၣ်နီၤ ဘၣ်မနုၤလၢကီၢ်ဖးဒိၣ်ဖးတုၤသ့ၣ်တဖၣ်န့ၣ် လီၤဂာ်ဒ်သိးလၢအမၤတၢ်တသ့နီတမံၤဘၣ်လဲၣ်နီၤ Kim Jong Un မ့ၢ်ခးလီၤကျိဖးဒိၣ်တဘျီဘျီအိၣ်ဒီးအဆိၣ်ဝဲ တဲဝဲ တဲလီၤဝဲကဲနီၤ အမၤပံာ်ဝဲမ့ၣ်အူတသ့နီတပူၤဘၣ်မ့ၢ်နီၤ အဖျါသးကဲကဲန့ၣ် အဃိန့ၣ်နီၤ အဝဲဒၣ် UN တဲဝဲဒၣ်လၢ UNSC န့ၣ် တဲဝဲဒၣ်လၢပကွၢ်ဒိးက့ၤတသ့လၢၤဘၣ်မ့ၢ်နီၤ ပကွၢ်ဒိးတသ့လၢၤဘၣ် အဝဲဒၣ် အတၢ်မၤတခါန့ၣ်မ့ၢ်နီၤ မ့ၢ်တၢ်လၢအမၤပျံၤမၤဖုးဝဲဒၣ် ဟီၣ်ခိၣ်သ့ၣ်တဖၣ်န့ၣ် အါထီၣ်အါထီၣ်ဒီးတဂၢၢ်တကျၢၤဘၣ်န့ၣ် အါထီၣ်အါထီၣ်န့ၣ်လီၤ. အဃိသတးန့ၣ် ပကဘၣ်မၤတၢ်တမံၤမံၤနီၤ ပကွၢ်ဒိးသ့ ကဘၣ်မၤတၢ်တမံၤမံၤန့ၣ် ကဘၣ်မၤမတၤလဲၣ်မးအတယာ်တဘၣ်ဘၣ်နီၤ ဒီးဖဲန့ၣ် တရူးတဲအီၤလၢ ခီပညီအမ့ၢ်မ့ၢ်နီၤ ထံကီၢ်လၢအဒိၣ်အထီသ့ၣ်တဖၣ်န့ၣ် ကဘၣ်ပာ်သူၣ်ပာ်သး ဒီးထံကီၢ်လၢအဒိၣ်အထီလၢအဘူးကတၢၢ်ဒီးအဘၣ်လိာ်သးဒီး Kim Jong Un ဃီဒ်န့ၣ် အိၣ်ဝဲဒၣ်လၢ Russia ဒီးတရူးလီၤ. အဃိန့ၣ်နီၤ အဝဲ UN သ့ၣ်တဖၣ်န့ၣ် ကဘၣ်ဟူးဂဲၤဝဲဒၣ် ကဘၣ်ဆီၣ်သနံးဝဲဒၣ်ထံကီၢ်လၢအဒိၣ်ဒီးအရ့ဝဲဒၣ် Kim Jong Un သ့ၣ်တဖၣ်န့ၣ် ကဘၣ်ကျဲးစၢးဒၣ်မ့ၢ်နီၤ ကဘၣ်မၤတၢ်တခါခါလၢ Kim Jong Un တခါအံၤန့ၣ် ကဘၣ်ဆှီးပှၤသးတက့ၢ် ဒ်သိးလၢကပီၢ်ပံၤမ့ၢ်ခဲခဲန့ၣ် လီၤဂာ်ဒ်သိးလၢ အဃိန့ၣ် လီၤဂာ်ဒ်သိးလၢအဝဲခးတၢ်န့ၣ်ခးလီၤဂာ်ဒ်သိးလၢအလုၢ်အပှ့ၤတအိၣ် တၢ်ဘၣ်ယိၣ်တအိၣ် ပှၤတခဲနီတဂၤဘၣ်နီၤ ခဲခဲလီၤဂာ်ဒ်သိး ဟီၣ်ခိၣ်ဒီတဖျၢၣ်တၢ်ကရၢဖးဒိၣ်ပာ်တုၤသ့ၣ်တဖၣ်န့ၣ် အမၤဝဲတသ့နီတမံၤဘၣ်ဒီး ခးတဘျီဘျီဒီးအိၣ်လၢနဟဲဆိး ခးတဘျီအိၣ်လၢနဟဲတဲလီၤလၢဒၣ် ပှၤကခဲဧါနီၤ ဒီးခဲခဲအီၤဒီး Kim Jong Un အီၤဒီး အဒ့မုၣ်အီၤဒီးတဲလီၤဝဲဒၣ်လံမ့ၢ်နီၤ Pacific ဖဲပီၣ်လဲၣ်ဖဲအဝဲသ့ၣ်အိၣ်တၢ်လီၢ်န့ၣ် ကဒုးကဲထီၣ်ဝဲလၢပှၤခးလိဝဲဒၣ်ကျိဖးဒိၣ်အပျီမ့ၢ်နီၤ အဃိန့ၣ်ဒီးတညီစ့ၢ်ကီးဘၣ် လီၤပျံၤစ့ၢ်ကီးနီၤ လီၤပျံၤဒိၣ်ထီၣ်ဒိၣ်ထီၣ်လံ ဒီးအဃိန့ၣ်န့ၣ်ဒီး အဝဲန့ၣ်မ့ၢ်နီၤ တရူးတဲဝဲဒ်န့ၣ် ပဘၣ်မၤတၢ်တမံၤမံၤနီၤ တရူးတဲဝဲဒၣ်လၢသးကကဲဝဲဒၣ် ပှၤတဂၤလၢက အဲၣ်ဒိးဝဲဒၣ်လၢ North Korea South Korea န့ၣ် ကဟဲက့ၤတဲသကိးတၢ်ဒီးဖုခီၣ်န့ၣ် တဲသကိးက့ၤဒၣ်လၢတၢ်မုာ်တၢ်ခုၣ်လၢစီၢ်နီၤခိၣ်မး ဘၣ်မနုၤဃိလဲၣ် စးထီၣ်လၢစးထီၣ်န့ၣ် အဝဲသ့ၣ်တတဲသကိးတၢ်နီတဘျီဘၣ်နီၤ နၤဆူၣ်ယၤဆူၣ် နၤကၠွယၤကၠွအုယဲၢ်န့ၣ်မ့ၢ်နီၤ လၢန့ၣ်တဒူၣ်ဒီးအမဲရကၤအိၣ်လၢအလီၢ်ခံဒီးကဖိလိလီၤ လၢန့ၣ်ဂၤဒၣ်သး nuclear အိၣ်ဒီးကဖိလိက့လီၤ အဃိန့ၣ် နၤဆူၣ်ယၤဆူၣ်န့ၣ် တၢ်တဲသကိးတၢ်တခီန့ၣ် တရူးတဲဝဲဒၣ်လၢ တၢ်ကကဲဝဲဒၣ်ပှၤတဂၤလၢကျဲၤဝဲဒၣ်လၢပှၤခံဖုသၢဖုအခိၣ်နၢ်သ့ၣ်တဖၣ်ကဟဲတဲသကိးတၢ်လၢ စီၢ်နီၤခိၣ်န့ၣ်လီၤ တဲဝဲဒၣ်ဒ်န့ၣ်ဒီးမ့ၢ်လီၤ ကျဲၤမ့ၢ်န့ၢ်န့ၣ် မ့ၢ်တၢ်လၢအဂ့ၤလီၤ တရူးလၢကဲတၢ်ဘၣ်တမုာ်ဘၣ် ဘၣ်မနုၤအဃိလဲၣ် အဝဲ တၢ်ခးလီၤဝဲဒၣ်ကျိဖးဒိၣ်ဝံၤကွံာ်က့ၤန့ၣ် ပမ့ၢ်တဲလၢတၢ်ကတိၤယိယိဖိဒ်သိးပနၢ်ပၢၢ်ရှဲန့ၣ် အိၣ်ဖဲဒုးမဲာ်ညါမ့ၢ် ဒ်သိးနနၢ်ပှၤသ့ၣ်ပှၤအ့ၣ်လိာ်ပှၤသးလၢဒုးမဲာ်ညါဒီးယုၢ်ကံၤနၢ်ဘၣ်ပှၤက့နီၤ တမုာ်ဘၣ်ပှၤက့ဘၣ်နီၤ ခဲကပှၤက့တလံၤခီၣ်တပျးဒီး အဝဲဒၣ်ပှၤယံၤယံၤဒီးပှၤအ့ၣ်လိာ်သးကဟဲဝဲနုာ်တုၤလၢပကရၢၢ်ပူၤဒီး အဃိသတးန့ၣ် အဝဲန့ၣ်တၢ်ဘၣ်တမုာ်က့ဘၣ် နီၢ်ကီၢ်တဘၣ်ဃးတဘၣ်ဃးဘၣ် နာ်က့ဒီးအတၢ်ဘၣ်တမုာ်ဘၣ်လၢတၢ်ဂ့ၢ်တခါန့ၣ်မ့ၢ်နီၤ ပှၤအ့ၣ်လိာ်သးလၢဒုးကပိာ်ကပၤဒီး ကထူၣ်ဘၣ်လီၤက့ၤနၢ်ယဲနီၤ တမုာ်ဘၣ် ဒီးတဲဝဲဒၣ်ကဲမ့ၢ်အဃိန့ၣ် ကဘၣ်မၤတၢ်တမံၤမံၤန့ၣ်လီၤ န့ၣ်တခါ ဘီဒ်န့ၣ် ပကလဲၤကဒီးဝဲဒၣ်ဆူ Belarus တစဲးဖိနီၤ တၢ်ခါယကတဲကုာ် Belarus ဂၤအဂီၤတပၣ်ဘၣ်ဖဲ Belarus န့ၣ် တဲဝဲဒၣ်ကမၤအါထီၣ်ဝဲဒၣ်အသုးအနီၣ်ဂံၢ် တကလီၢ်တုၤလၢတကလီၢ်ယဲၢ်ကလး မ့ၢ်သ့န့ၣ် ကအါန့ၢ်ဝဲဒၣ်တကလီၢ်ယဲၢ်ကလးန့ၣ်န့ၣ်လီၤ. အဝဲဒၣ်သုးသ့ၣ်တဖၣ်န့ၣ် ပကိးဝဲဒၣ်လၢ အစှၤစမး ဒ်သိး volunteer မ့ၢ်နီၤ တမ့ၢ်ဝဲဒၣ် pro ဘၣ် တမ့ၢ် professional သုးစဲၤနီၣ်ဘၣ်. ဘၣ်ဆၣ်သနာ်က့ဒီး နထၢထီၣ်သီသီခါဒီး ကဲသုးစဲၤနီၣ်ဝဲလဲၣ်မ့ၢ်ဧါ, နကအိၣ်လၢတစဲးတမှဲၤ basic ကဘၣ်ခးလိသးယံၤဒီးကဘၣ် train ဝဲန့ၣ် မ့မ့ၢ်လၢအသုးစဲၤနီၣ်ဒီးသုးလၢပကိးဝဲဒၣ်လၢ pro ပတီၢ်လၢ ကနးလံန့ၣ် အိၣ်ဝဲဒၣ်အဂၤလွံၢ်ကလးဘျဲၣ် ခဲလၢာ်ခဲဆ့န့ၣ် ဃုကလးဘျဲၣ်မ့ၢ်နီၤ သုးခိးကီၢ်ဆၢန့ၣ် ခံကလးဘျဲၣ် ဒီးလၢတမ့ၢ်ကီၢ်ဆၢဝဲန့ၣ် လွံၢ်ကလးဘျဲၣ် ခဲလၢာ်ခဲဆ့န့ၣ် ဃုကလးဘျဲၣ်လၢသုးလၢ professional နီၤ. အဃိန့ၣ် လိၣ်ဘၣ်အါထီၣ်ဝဲဒၣ်သုး ဒ်သိးပတဲန့ၣ်ဒီး အဝဲနာ်က့ တၢ်ဟူးတၢ်ဂဲၤန့ၣ် အိၣ်လၢအနးဒ့ခံခိၣ်ထီၣ်န့ၣ် ဘူးဘူးလီၤ. အဃိသတးန့ၣ် အဝဲဘၣ်ဒီးအသးတနၢၤအသးတလိၤလီၤအါသးလၢၤဘၣ်. တဲဝဲဒၣ်ဒ်သိးလၢပကဒီသဒၢဝဲဒၣ်ပဟံၣ်ပဃီပ family ဒီးပထံပကီၢ်န့ၣ်လီၤ. ဒ်သိးလၢတၢ်မ့ၢ်ဟဲခးဘၣ်ဒီး မ့ၢ်မတၤသးလဲၤခးလၢပတသ့ၣ်ညါက့ဘၣ်နီၤ အဝဲဒၣ် ယဆိကမိၣ်အတၢ်ကူၣ်န့ၣ် ကဘၣ်အိၣ်လၢအဂၤတမံၤနီၤ. အတၢ်ကူၣ်န့ၣ် ကဘၣ်အိၣ်လၢအဂၤတမံၤလၢပှၤကလဲၤခးဘၣ်. အဝဲမ့ၢ်တခးဆိပှၤညီဘၣ်န့ၣ်မ့ၢ်နီၤ အမ့ၢ်တလဲၤပာ်ထွဲဝဲဒၣ်လၢ Russia Ukraine တၢ်ဒုးဘၣ်မ့ၢ် အဲၣ်ဒိးတဲယဲန့ၣ် အဃိသတးန့ၣ် တဲဝဲဒၣ်တၢ်မ့ၢ်ဟဲခးဘၣ်အဂီၢ်န့ၣ် ပဘၣ်ကတီၤဝဲဒၣ်ပသုးန့ၣ်လီၤ. အဃိဒီးမၤအါထီၣ်ဝဲဒၣ်အသုးစ့ၢ်ကီးန့ၣ်လီၤ. အန့ၣ်တခါ ဘီန့ၣ်န့ၣ် ပကလဲၤဝဲဒၣ်လၢအကတၢၢ်တခါဘၣ်ဃးဒီးဖဲဖဲအံၤနီၤ ပကတဲန့ၣ် နကွၢ်အံၤ Russia အတၢ်ဆါတၢ်ပှ့ၤသိအလီၢ် အတၢ်ထုးထီၣ်သိအလီၢ်န့ၣ် အဝဲအိၣ်ဝဲဒၣ်လၢ ယံၤကဲကျါလဲၣ်လဲၣ်နီၤ ဝဲဒၣ် မၤတၢ် လဲၤအိၣ်ဂ့ၤဖဲလဲၣ် ယသးပၠးသုတၢ်ဂီၤဘ့ၣ်ယဲ အီၤလဲၣ်တၢ်စဲးဖိ အဝဲအံၤနီၤ တၢ်လီၢ်တဘ့ၣ်အံၤန့ၣ် ဒီပုၢ်ဝဲၢ် တၢ်လီၢ်တဘ့ၣ်န့ၣ် အကဲဝဲဒၣ် Philippines နီၤ Philippines အကီၢ်န့ၣ် ဒ်သိးပတဲလီၤ တၢ်လၢ Philippines အကီၢ်တဘ့ၣ်န့ၣ် အလီၤဆီ အကီၢ်တဘ့ၣ်န့ၣ် တပီၢ်ကဲဘူးလိာ်သးဘၣ် အိၣ်ထဲကိးတဘ့ၣ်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 ဖဲန့ၣ် တဒိၣ်ထၢ အဝဲဝ့ၢ်ခိၣ်အိၣ်ဖဲအံၤ အတၢ်လီၢ်ဂီၤဂီၤသၢတီၤအံၤန့ၣ် တၢ်လီၢ်ဂီၤဂီၤလွံၢ်တီၤအံၤ ခံသၢ တမ့ၢ်ဘၣ် ယန့ၢ်ဒၣ်သုကွၢ်တဖျါဘၣ် sorry အဝဲအံၤနီၤ အဝဲကိးတဘ့ၣ်တဘ့ၣ်တဘ့ၣ်ဖဲတၢ်လီၢ် အဝဲတၢ်ဂီၤဂီၤတတိၢ်ခံတိၢ်သၢတိၢ်လွံၢ်တိၢ်န့ၣ်နီၤ အကဲဝဲဒၣ်လၢအမဲရကၤအသုးကလဲၤဆီလီၤအသးအသီခဲအံၤ အဝဲသ့ၣ် sign contract ဝံၤလံနီၤ အသီလွံၢ်တီၤအံၤန့ၣ်လီၤ. တၢ်လီၢ်တတီၤဖဲအံၤခံတီၤသၢတီၤန့ၣ် မ့ၢ်ဒၣ်တၢ်လီၢ်လၢအကွၢ်လီၤအသးဒီးအဝဲဒၣ် Taiwan Taiwan အကိးမ့ၢ်နီၤ အဃိသတးန့ၣ် အဝဲတရူးအိၣ်တသ့လၢၤဘၣ်. လၢအပူၤကွံာ်န့ၣ် Philippines န့ၣ် အသုးအိၣ်ပာ်ဖဲယဲၢ်တီၤလံမ့ၢ်နီၤ sorry အမဲရကၤသုးလၢဘျုးဘျုးခါန့ၣ် သုလဲၤကွၢ်လၢဘျုးဘျုးခါန့ၣ် အကဲဝဲဒၣ် အမဲရကၤသုးလၢလဲၤဆီလီၤပာ်တ့ၢ်လံအသးမ့ၢ်နီၤ အဘျုးဘျုးတခါန့ၣ် မ့မ့ၢ်လၢအဂီၤဂီၤတခါန့ၣ် အမဲရကၤသုးလၢကလဲၤလီၤဆီလီၤအါထီၣ်ဝဲဒၣ်အသီလွံၢ်တီၤန့ၣ်မ့ၢ်နီၤ အဃိသတးန့ၣ် အတၢ်ပညိၣ်ဝဲဒီး ပတတဲလၢအဂ့ၢ်လၢၤဘၣ်နီၤ အတၢ်ပညိၣ်သ့ၣ်တဖၣ် တနီၣ်ဂံၢ်တဲဒီးသိၣ်မှံၤနီၤ လၢထံကီၢ်တၢ်ဂၢၢ်တၢ်ကျၢၤအဂီၢ်ဒီးမၤသကိးတၢ် နာ်က့န့ၣ် တၢ်လၢအမဲရကၤအတၢ်ပညိၣ်ဒိၣ်န့ၣ် အဝဲအ focus ဝဲဒၣ်လၢ Taiwan လီၤနီၤ အ focus အါဝဲဒၣ်လၢ Taiwan န့ၣ် ကလဲၤဒီသဒၢ ဒ်သိးပတဲန့ၣ်မ့ၢ်ဧါ ကွၢ်ကဟုကယာ်ဝဲဒၣ် Taiwan ဂ့ၤမး Taiwan န့ၣ် တၢ်မ့ၢ်ကၠီၤလၢ အဝဲတရူးသပှၢ်တၢၢ်န့ၣ် အဝဲအိၣ်လၢအမဲရကၤန့ၣ် ဟဲတတုၤဘၣ် အယံၤတလၢ အဟဲတုၤမးအနီၢ်န့ၣ်ဧါ အဃိန့ၣ် အဝဲဂုာ်ကျဲးစၢးသုးဘူးအသးန့ၣ် ဖဲအသ့တမံၤန့ၣ် သုးဝဲဘူးထီၣ်ဘူးထီၣ်ဘူးထီၣ် ဘၣ်မနုၤအဃိလဲၣ် အသုးန့ၣ် လၢဖုခီကီၢ်တအိၣ် လၢအဝဲဒၣ် north တအိၣ် နာ်က့ အဲၣ်ဒိးလဲၤပာ်အဲၣ်ဘူးကတၢၢ် အတၢ်ဘူးကတၢၢ်န့ၣ် ဖဲ Philippines အကီၢ်ဖဲတၢ်တခါအံၤလီၤနီၤ အဃိန့ၣ် လဲၤဆီလီၤဝဲသၢတီၤညါဖဲနီၤ သၢတီၤလၢလံတတီၤမၤထီၣ်ဝဲဒၣ်ဖဲအံၤ ဒီးအကွၢ်လီၤမဲာ်ဒီးတရူးကီၢ်အိၣ်လၢပာ်မး အလါယန့ၣ်တဘၣ် အတၢ်ခံတီၤသၢတီၤန့ၣ် အဝဲ Taiwan တကအိၣ်ဖဲတၢ်ဖီခိၣ်ဖဲမးနီၤ အဃိသတးန့ၣ်ဒီး မ့မ့ၢ်လၢတတီၤဘျီလံတတီၤန့ၣ် အိၣ်ဝဲဒၣ်တရူးကီၢ်န့ၣ်ဧါ အဃိသတးန့ၣ် မၤဝဲဒၣ်ယဲန့ၣ်မးနီၤ အဃိန့ၣ် တရူးအိၣ်သ့လၢၤဘၣ်နီၤ တရူးန့ၣ် အိၣ်တသ့လၢၤဘၣ်န့ၣ် မၤဝဲကဲလဲၣ် တဲပျးသု အဝဲဒၣ် လဲၤဃၣ်ခိၣ်လၢ အယဲ Cambodia Cambodia ကီၢ်ခိၣ်အူစ့ယၤ ဟူစ့ ဟူစ့ အဃိသတးန့ၣ် အဝဲလဲၤကိးဝဲဒၣ် တဘျီဃီန့ၣ် အဝဲကိးဝဲဒၣ်တၢ်အကဲပှၤဖးဒိၣ်ဒီး ကိးကီၢ်ဖိဒီး ဘၣ်ဟဲလၢအအိၣ်မ့ၢ်ယၤ အဝဲကိးဝဲဒၣ် Cambodia ကီၢ်ခိၣ်ဒီးခိၣ်နၢ်တဘျုးဂၤလၢ မၢဟဲအိၣ်ဖှိၣ်လၢအကီၢ်နီၤ မၢဟဲအိၣ်ဖှိၣ်လၢအကီၢ်ဘျီဒ်န့ၣ် တဲသကိးတၢ်တဘျုးမံၤနီၤ တဲသကိးလၢ အဝဲဒၣ် တၢ်ကူၣ်လဲၤမၤကၤမ့ၢ်ဂ့ၤနီၤ ဘၣ်ဆၣ်သနာ်က့န့ၣ် တၢ်ဂ့ၢ်မိၢ်ပှၢ်လၢအတဲသကိးဝဲဒၣ် တၢတတီၤန့ၣ် ဖဲဖဲအံၤနီၤ အဝဲသုကထံၣ်ဝဲဒၣ်တၢ်ဂီၤမ့ၢ်ဟဲဖျါထီၣ်ဘၣ်မဲာ်လီၤ အဝဲလဲၤဃ့ဝဲဒၣ် အဃ့ဝဲဒၣ် Cambodia အချံသန့ အချံသန့ ပီၣ်လဲၣ်ချံသန့တတီၤလၢအဝဲကလဲၤဆီလီၤဝဲဒၣ်အသုး ဘျီအသုးထံသ့ၣ်သ့ၣ်တဖၣ်န့ၣ်မး ဘၣ်မနုၤဃိလၢအဝဲကလဲၤ ဘၣ်မနုၤဃိလၢဒၣ်နကွၢ်မီဒၣ် အမဲရကၤလဲၤသုးဘူးဃီၤအသးဒီး အဝဲအိၣ်တသ့ဘၣ်န့ၣ် အဝဲနာ်က့ကဘၣ်မၤဘူးထီၣ်ဝဲကဲလီၤ အဃိန့ၣ် အဝဲလဲၤဃ့ဝဲဒၣ်အယဲ Cambodia အထံသန့ခါန့ၣ်မးနီၤ လၢအဝဲကလဲၤဆီလီၤဝဲဒၣ် အသုးထံသ့ၣ်တဖၣ်န့ၣ် လၢကလဲၤမၤဘူးထီၣ်အသးန့ၣ်လီၤ. ဒီး နဆိကမိၣ်အဝဲဒၣ်အူစ့န့ၣ် အသးတခုယၤ တၢ်လၢအူစ့န့ၣ် အသးခုလီၤ. ဘၣ်မနုၤဃိလၢအဝဲအသရၣ်လၢတရူးမးနီၤ ဒီးစးထီၣ်လၢ COVID ဝံၤ စးထီၣ်လၢ COVID-19 စးထီၣ်သးတဆီတဆီဒီး တုၤလၢခဲခဲအံၤန့ၣ် အဝဲန့ၣ် ဘၣ်တၢ်ကွၢ်ထွဲအီၤကဟုကယာ်လၢတရူးလီၤမးနီၤ ဘၣ်တၢ်မၤစၢၤအီၤလၢအတၢ် ဘၣ်မနုၤဃိလဲၣ် တၢ်လၢ COVID-19 အဆၢကတီၢ်န့ၣ် ထံကီၢ်ကိးဘ့ၣ်ဒဲးန့ၣ် အဝဲဒၣ် business down မးနီၤ business down အဃိန့ၣ်န့ၣ် နပဒိၣ်ဒီးကွၢ်ထွဲဒၣ်တနံၣ်ထဲန့ၣ်ညါဘၣ်. အဃိသတးန့ၣ်ဒီး အဝဲတရူးန့ၣ် ကွၢ်ထွဲစၢၤအီၤဆၢကတီၢ်ဖဲန့ၣ်န့ၣ် အဃိသတးန့ၣ် ကွၢ်လၢတရူးမ့ၢ်တဲအီၤန့ၣ် အဘၣ်ကနၣ်ဝဲစ့ၢ်ကီး တရူးမ့ၢ်ဃ့အီၤန့ၣ် အဘၣ်ဟ့ၣ်ဝဲစ့ၢ်ကီးမးနီၤ ဘၣ်တၢ်ကွၢ်ထွဲအီၤဒီး အမၤသကိးတၢ်မးနီၤ invest တရူးလဲၤတ့ထီၣ်ဝဲဒၣ် အတၢးဖးထီ လဲၤ invest လီၤဝဲဒၣ် tourist တၢ်လီၢ်တၢ်ကျဲ Cambodia န့ၣ် အါတက့ၢ် တၢ်လၢ Cambodia န့ၣ် အကဲ tourist attract အံၤမးနီၤ tourist လဲၤဟးအါမး အဃိသတးန့ၣ် မၤသကိးတၢ်မးနီၤ အဝဲန့ၣ်တခါလၢပတဲဘၣ်န့ၣ်လိာ်သး ဘၣ်ဃးဒီးအဝဲ Philippines ဒီးအမဲရကၤဒီးတရူးန့ၣ်လီၤ. Philippines ဟီဒ်န့ၣ် ဒ်သိးယတဲန့ၣ် အကီၢ်ခိၣ်လၢအပူၤကွံာ်တဂၤန့ၣ် အဝဲဖဲအပၢတၢ်ဆၢကတီၢ်န့ၣ် အဆၢပၠးဝဲဒၣ်ဒီးအမဲရကၤ အဃိန့ၣ် အမဲရကၤန့ၣ် နကလဲၤဝဲနုာ်လၢပှၤကီၢ်န့ၣ် ပှၤမ့ၢ်ထံၣ်နၤခွဲးဘၣ်န့ၣ် နလဲၤတသ့ဘၣ်နီၤ အဃိန့ၣ် အတၢ်ဆၢပၠးဝဲဒၣ်ဖဲန့ၣ်တတီၤ ဒီးဖဲန့ၣ်ဆၢကတီၢ်န့ၣ် ကီၢ်ခိၣ်တဂၤန့ၣ် အတဘၣ်လီၤအသးဒီး အမဲရကၤဘၣ် တစဲးအမဲရကၤဘၣ်နီၤ အဝဲစဲးလၢတရူး အဝဲလဲၤရ့လၢတရူး ဒီးဆၢကတီၢ်ဖဲန့ၣ် အဝဲပၠး ခဲကဲကီၢ်ခိၣ်ထီၣ်အသီတဂၤတယံာ်ဒံးဘၣ်မးနီၤ အဃိန့ၣ် အဝဲတၢ်က့ၤဘၣ်လီၤကဒီးအသးလံမးနီၤ အဝဲက့ၤဘၣ်လီၤကဒီးသးဒီးအမဲရကၤလံအဃိန့ၣ် ဆဲးမၤသကိးတၢ်လၢဆူမဲာ်ညါနီၤ ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢအမဲရကၤကလဲၤဆီလီၤထီၣ်သုးန့ၣ်လီၤ. ဆူမဲာ်ညါလၢအမဲရကၤကဃ့အါထီၣ်ဒံးဝဲတဘျုးတီၤဒီးသ့ၣ်ညါက့ဘၣ်နီၤ ဘၣ်ကွၢ်လၢတၢ်အိၣ်သးဖီခိၣ်နီၤ အန့ၣ်တခါလၢတၢ်ကစီၣ်တဲဘၣ်ပှၤ ယဆိကမိၣ်သးလၢတဟါညါဒ်တၢ်ကစီၣ်အိၣ်ဝဲဒၣ်ပှဲၤပှဲၤလီၤနီၤ ယတဲထီၣ်ဒၣ်ဒုး ဖးယံာ်ညါနီၤ 28 မံးနံးညါ ဒ်လဲၣ်ဒ်လဲၣ်ဂ့ၤဒီး မ့ၢ်အိၣ်လီၤတဲာ်ဒီး ပကဟဲတဲပှဲၤကလဲၣ်ခဲမုၢ်ဆ့ၣ်လီၤနီၤ စဲၤခံလီၤတတီတခွဲးလီၤဒီးအတလိၣ်ထဲန့ၣ်ညါဘၣ်နီၤ နာ်က့ယကွၢ်လီၤလီၤကဘၣ်ယၤ ယတဲဒၣ်ဖးလၢာ်ထီၣ်လံနီၤ ပတဲအီၤလၢ detail အက့ကၠိလီၤမးနီၤ အဝဲန့ၣ် နီၢ်ကီၢ်တၢ်ကစီၣ်ယကွၢ်တနံၤန့ၣ် ယပာ်ဖှိၣ်ညါအိၣ်ဝဲတဘျုးဘိညါ ယကတဲက့ၤတဘိကန့ၣ်မးနီၤ အဃိန့ၣ် ကွၢ်ဝဲဒၣ် comment က Hello, hello, hello everyone လီၤ. ဒ်လဲၣ်ဒ်လဲၣ် ယစံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါလၢဒိကနၣ်တၢ်ကစီၣ်ကိးဂၤဒဲးတဟါညါအံၤနီၤ, မ်သုအိၣ်ဆူၣ်အိၣ်ချ့, ဒီးယဆိကမိၣ်သးလၢတၢ်လီၢ်တတီၤတီၤဒီးမုၢ်နၤကယီၤလံနီၤ, သုမံဘၣ်လံနီၤ, ပကထံၣ်လိာ်ဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤ.